ခီဖျိလၢ ပသရၣ်သးဖှံ နီၢ်ကစၢ်ဒၣ်ဝဲ အတၢ်ကွဲမုာ်ယၤ ဒီးခီဖျိလၢကစၢ်ယွၤဘျုးဖှိၣ်အဃိသတးဒီး ပထံၣ်လိာ်သကိးဘၣ်က့ၤပသးသီတဘျီဘၣ်နီၤ, အိၣ်ဒီးအီၤ ပကွၢ်ထီၣ်ဒၣ်ထဲသရၣ်သရၣ်မုၣ်သ့ၣ်တဖၣ်လီၤဘၣ်နီၤ, သရၣ်စိမ့စ့ၢ်ကီးပထံအဖံ okay သးခုဒိၣ်နီၢ်မးလီၤ. ပနာ်လၢ မုၢ်တဟါညါအံၤ တၢ်ဆိၣ်ဂ့ၤလၢပှၤကိးနီၢ်ဂၤဒဲးအဂီၢ်လီၤ. ယနီၢ်ကစၢ်ဒၣ်ဝဲတဟါညါအံၤ မ့ၢ်ဝဲဒၣ်တၢ်ဟ့ၣ် တမ့ၢ်တၢ်သိၣ်လိဘၣ်, အိၣ်ဒၣ်တၢ်လၢ ပဒိးန့ၢ်သါဘၣ် ခီဖျိလၢယွၤအကလုၢ်ကထါသ့ၣ်တဖၣ် ပကဟ့ၣ်ခီဟ့ၣ်နီၤသကိး ဒီးဟ့ၣ်ဂံၢ်ဘါလိာ်သကိးပသးလီၤ. ဘၣ်မနုၤအဃိသတးလဲၣ် ပမ့ၢ်ဘၣ်ကွၢ်က့ၤခဲအံၤ ခီဖျိလၢ ပဟီၣ်ခိၣ်ဒီတဘ့ၣ်ညါအတၢ်မ့ၢ်တၢ်အဖီခိၣ်န့ၣ် အိၣ်ဒၣ်ထဲတၢ်ကီတၢ်ခဲသ့ၣ်တဖၣ်လီၤနီၤ. ကီၤလၤဝါတၢ်ကတိၤဒုတဲဝဲဒၣ်လၢ a lot of problem တၢ်ကီတၢ်ခဲအိၣ်အါမး, ပမ့ၢ်ဘၣ်ကွၢ်လၢပထံလီၢ်ကီၢ်ပူၤ တၢ်ကီတၢ်ခဲအိၣ်, ပမ့ၢ်ဘၣ်ကွၢ်လၢပကီၢ်အမဲရကၤညါပူၤလဲၣ် တၢ်ကီတၢ်ခဲအိၣ်, ပမ့ၢ်ဘၣ်ကွၢ်လၢပပှၤကလုာ်အကျါ တၢ်ကီတၢ်ခဲအိၣ်, ပမ့ၢ်ကွၢ်လၢပတၢ်အိၣ်ဖှိၣ်အကျါ တၢ်ကီတၢ်ခဲအိၣ်, ပမ့ၢ်ကွၢ်လၢပဒူၣ်ဖိထၢဖိအကျါ တၢ်ကီတၢ်ခဲအိၣ်. အဃိသတးဒီး တဘျီတခီၣ်ပဆိကမိၣ်လီၤက့ၤပသး တၢ်သ့ၣ်တဖၣ်ဘၣ်မနုၤအဃိ အါထီၣ်အါထီၣ်လဲၣ်. ကဲထီၣ်ဝဲဒၣ်တၢ်ဆိကမိၣ်လၢပဂီၢ် ဘၣ်ဆၣ်သနာ်က့ဒီး ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ပဘၣ်ဆိၣ်ဂ့ၤခီဖျိလၢယွၤအကလုၢ်ကထါအိၣ်ဒီးပှၤအဃိသတးဒီး ပန့ၢ်ဘၣ်က့ၤတၢ်စံးဆၢလီၤ. ဘၣ်ဆၣ်ဒီးပမ့ၢ်ကွၢ်က့ၤလၢ ပှၤတသ့ၣ်ညါကစၢ်ယွၤ, ပှၤတသ့ၣ်ညါတၢ်အုၣ်က့ၤခီၣ်က့ၤအကစၢ်သ့ၣ်တဖၣ်အတၢ်အိၣ်မူဒုး ကဲထီၣ်တၢ်ဘၣ်ယိၣ်. အဃိသတးဒီး ပနၢ်ဟူဘၣ်တလီလီၢ်တလီလီၢ် လၢတၢ်လီၢ်တနီၤနီၤန့ၣ် ပထံၣ်ဘၣ် ခီဖျိလၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဃိသတးဒီး မၤဟးဂီၤလီၤက့ၤအသး, မၤသံလီၤက့ၤအသး, အိၣ်မူလၢဟီၣ်ခိၣ် တဘူၣ်တကဲလၢၤဘၣ်. ဘၣ်ဆၣ်သနာ်က့ဒီး ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ကစၢ်ယွၤဆိၣ်ဂ့ၤပှၤဒီး ဟ့ၣ်ပှၤယွၤအကလုၢ်ကထါန့ၣ် အဝဲန့ၣ်မ့ၢ်တၢ်ဆိၣ်ဂ့ၤလီၤ. အဃိသတးဒီး တဟါညါအံၤ ပကမၤလိသကိးယွၤအကလုၢ်ကထါဒီး ပကဆိကမိၣ်လီၤက့ၤတၢ်ကီတၢ်ခဲသ့ၣ်တဖၣ် ပဘၣ်မနုၤအဃိ ပဘၣ်ကွၢ်ဆၢၣ်မဲာ်လဲၣ်. ပမ့ၢ်ဘၣ်ကွၢ် ယွၤလၢပဘါအီၤတဂၤ, ဒီးယွၤလၢဟ့ၣ်ပှၤတၢ်အုၣ်က့ၤခီၣ်က့ၤတဂၤအနီၢ်ကစၢ်ဒၣ်ဝဲန့ၣ် ဟဲလၢဟီၣ်ခိၣ်န့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်အါမးလၢ အနီၢ်ကစၢ်ဒၣ်ဝဲဘၣ်ကွၢ်ဆၢၣ်မဲာ်, ဒီးတၢ်ကီတၢ်ခဲလၢ အဝဲအနီၢ်ကစၢ်ဒၣ်ဝဲဘၣ်ကွၢ်ဆၢၣ်မဲာ်န့ၣ် အိၣ်ဝဲဒၣ်အါမးလီၤ. တကးဒံးဘၣ် ပမ့ၢ်ကွၢ်က့ၤ ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ လၢအနီၢ်ကစၢ်ဒၣ်ဝဲတဲဝဲဒၣ်နီၤ လၢလံာ်ယိၤဟၣ် 16 အဆၢဖိ 33, ယစံးဘၣ်တ့ၢ်သုတၢ်အံၤ ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤအဂီၢ်လီၤ. ဟီၣ်ခိၣ်ကမၤနးမၤဖှီၣ်သုလီၤ. ဘၣ်ဆၣ်ဒီးပာ်သုသးဒူဒူတက့ၢ်. ယမၤနၢၤလံဟီၣ်ခိၣ်လံ. ယသူလံာ်စီဆှံဒုး ယသူဝဲဒၣ်ခံခါအကျိာ်နီၤ. အဃိသတးဒီး တဘျီဘျီလၢပလံာ်စီဆှံညီနုၢ်ပဖးဒုး လံာ်မဲာ်ဖျၢၣ်တနီၤဒုးတမ့ၢ်ကဒ်သိးသိးဘၣ်. အဃိသတးဒီး ပမ့ၢ်ဘၣ်ကွၢ်က့ၤ ယွၤလၢပဘါအီၤတဂၤ, ယွၤလၢပနာ်အီၤတဂၤ, ဒီးယွၤလၢပသ့ၣ်ညါအီၤတဂၤဒၣ်လဲာ်န့ၣ် အဝဲဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တုၤဒၣ်လဲာ်န့ၣ် ပသ့ၣ်ညါလီၤ. စးထီၣ်လၢအအိၣ်ဖျဲၣ် ဘၣ်အိၣ်ဖျဲၣ်ဝဲဒၣ်လၢနွားတဲကူပူၤ, အတၢ်အိၣ်မူ ဘၣ်မ့ၢ်ပှၤတဂၤလၢ ဘၣ်မၤတၢ်ဖှီၣ်ဖှီၣ်ယာ်ယာ်, မၤယွၤအတၢ်မၤဒၣ်လဲာ်န့ၣ် ပှၤတတူၢ်လိာ်အီၤဘၣ်. လၢခံကတၢၢ်န့ၣ် လၢသ့ၣ်ဖျၢၣ်ထူၣ်စုညါအလိၤန့ၣ် အဝဲအနီၢ်ကစၢ်ဒၣ်ဝဲ ဘၣ်တၢ်ပျၢ်ထီအီၤဒီးမၤသံအီၤလီၤ. အဃိသတးဒီး ပဝဲပှၤခရံာ်ဖိပတၢ်အိၣ်မူ ဒ်သိးကစၢ်ယ့ၣ်ၡူးခရံာ်တဲဝဲဒၣ်လၢ ဟီၣ်ခိၣ်ကမၤနးမၤဖှီၣ်သုလီၤ. တၢ်ဂ့ၢ်တၢတဘီလၢ ပအဲၣ်ဒိးဒုးသ့ၣ်နီၣ်ထီၣ်ယွၤအပှၤဂီၢ်မုၢ်ကိးနီၢ်ဂၤဒဲးန့ၣ်, မ်ပတမုၢ်လၢ်ကွၢ်စိတၢ်မုာ်တၢ်ခုၣ်လၢဟီၣ်ခိၣ်တဂ့ၤ. ဟီၣ်ခိၣ်န့ၣ်တဟ့ၣ်ပှၤတၢ်မုာ်တၢ်ခုၣ်ဘၣ်. ဟီၣ်ခိၣ်န့ၣ်တဟ့ၣ်ပှၤတၢ်သူၣ်မံသးမံဘၣ်. ဟီၣ်ခိၣ်န့ၣ်တဟ့ၣ်ပှၤတၢ်ဆိၣ်ဂ့ၤဘၣ်. ဟီၣ်ခိၣ်န့ၣ်တဟ့ၣ်ပှၤတၢ်လၢပကန့ၢ်ဘၣ် တၢ်သူၣ်မံသးမံ တၢ်သူၣ်ခုသးခု တၢ်သူၣ်မုာ်သးမုာ် ပန့ၢ်တသ့ဘၣ်. ပဝဲပပှၤကညီပပှၤကလုာ်သ့ၣ်တဖၣ် ဘၣ်တၢ်ဆှၢပှၤလၢကီၢ်အမဲရကၤ, ပှၤအဲၣ်ဒိးဟဲကီၢ်အမဲရကၤထဲဘၣ်ဘၣ် ပဟဲတုၤဝံၤဒီး ပနၢ်ဟူပှၤတနီၤတဲဘၣ်လံ ပအဲၣ်ဒိးက့ၤလီၤ. ခီပညီန့ၣ် ဟီၣ်ခိၣ်လၢအမ့ၢ်ကီၢ်အမဲရကၤလၢပှဲၤဒီးတၢ်အီၣ်တၢ်အီ လၢပှဲၤဒီးကျိၣ်စ့ လၢပှဲၤဒီးတၢ်ဖံးတၢ်မၤဒၣ်ကယဲၢ်န့ၣ် ပနီၢ်ကစၢ်ဒၣ်ဝဲန့ၣ် ပတူၢ်လိာ်တသ့ဘၣ်. ဘၣ်မနုၤအဃိသတးလဲၣ်, ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲဒုးသ့ၣ်နီၣ်ထီၣ်က့ၤပှၤ ဘၣ်မနုၤလဲၣ်, ဟီၣ်ခိၣ်အံၤ ကဟ့ၣ်သုတၢ်နးတၢ်ဖှီၣ်လီၤ. မ့ၢ်ဒ်သိးပျၢၢ်ဒီး ပအိၣ်မူလၢဟီၣ်ခိၣ်န့ၣ် အခီပညီအိၣ်ကစီဒီဧါ. ပအိၣ်မူလၢဟီၣ်ခိၣ်န့ၣ် ကစၢ်ယွၤပာ်မူပှၤလၢဟီၣ်ခိၣ်န့ၣ် ဒ်သိးပဘၣ်ကွၢ်ဆၢၣ်မဲာ်ဒၣ်ထဲတၢ်ကီတၢ်ခဲလီၤ. လံာ်စီဆှံ ကစၢ်ယွၤအကလုၢ်ကထါတတဲဒ်န့ၣ်, တၢတပတီၢ်ဒုးတဲဝဲဒၣ်လၢ ဟီၣ်ခိၣ်ကမၤနးမၤဖှီၣ်လီၤ. ဘၣ်ဆၣ်ခံတီၤတတီၤဒုး ပာ်သုသးခူတလ့ၢ်လၢလံာ်စီဆှံအလီၢ် လံာ်စီဆှံလၢညါနီၤ, မ့မ့ၢ်လံာ်စီဆှံ ခဲအံၤခံခါကျိာ်တဲ ပာ်သုသးဒူဒူတက့ၢ်. အဂ့ၢ်ဒ်အံၤ, ယမၤနၢၤလံဟီၣ်ခိၣ်လံ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်ဖိကိးနီၢ်ဂၤဒဲးလၢပတၢ်အိၣ်မူပူၤန့ၣ် ပသ့ၣ်ညါသ့တမံၤလၢ ပဝဲပအိၣ်မူလၢဟီၣ်ခိၣ်န့ၣ် တၢ်ဂ့ၢ်တၢ တၢ်ကွၢ်ဆၢၣ်မဲာ်ကအိၣ်ဝဲဒၣ်လီၤ. အဃိသတးဒီး ပှၤတဂၤဂၤမ့ၢ်ချုးဝဲဒၣ်လၢ ယအဲၣ်ဒိးလဲၤလၢတၢ်လီၢ်အမုာ်ကတၢၢ်, ယအဲၣ်ဒိးအိၣ်လၢတၢ်လီၢ်အဘၣ်လီၢ်ဘၣ်စးကတၢၢ်လီၤန့ၣ် လၢဟီၣ်ခိၣ်န့ၣ် အိၣ်လ့တက့ၢ်တသ့ဘၣ်န့ၣ် တၢ်ဂ့ၢ်တၢတဘီလၢ ပကဘၣ်ပာ်သူၣ်ပာ်သးလီၤ. တၢ်ဂ့ၢ်ခံဘီတဘီဒုး ကစၢ်ယ့ၣ်ၡူးခရံာ်ဒုးသ့ၣ်နီၣ်ထီၣ်က့ၤပှၤလၢ မ့ၢ်ဟီၣ်ခိၣ်ဒုး တၢ်နးတၢ်ဖှီၣ် တၢ်ကီတၢ်ခဲ တၢ်ဆူးတၢ်ဆါ တၢ်မၤသံမၤဂီၤကအိၣ်လီၤ. ဘၣ်ဆၣ်ဒီး သုကဘၣ်ပာ်သုသးဒူဒူ, သုကဘၣ်ပာ်သုသးခူတလ့ၢ်. မ့ၢ်အဂ့ၢ်ဒ်လဲၣ်, ယဲ ယွၤလၢသုနာ်အီၤတဂၤန့ၣ် မၤနၢၤဟီၣ်ခိၣ်လံ. မၤနၢၤဟီၣ်ခိၣ်လံ. အဃိသတးဒီး မ့ၢ်တၢ်ဂ့ၢ်လၢပကမၤလိသကိးဒီး ပကဆိကမိၣ်သကိး ဘၣ်ထွဲဒီး ဟီၣ်ခိၣ်အတၢ်မ့ၢ်တၢ်လၢတၢ်ကွၢ်ဆၢၣ်မဲာ်, ဒီးတၢ်ကွၢ်ဆၢၣ်မဲာ်လၢပဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် မ့ၢ်ပကဘၣ်နၢ်ပၢၢ်လၢကျဲဒ်လဲၣ်. တဟါညါအံၤ ပကမၤလိဒၣ်ထဲတၢ်ဂ့ၢ်ဖိသၢဘီလီၤ. တၢ်ဂ့ၢ်ဖိသၢဘီလီၤ. တၢ်ကွၢ်ဆၢၣ်မဲာ်လၢပဘၣ်ကွၢ်ဆၢၣ်မဲာ်န့ၣ် ကစၢ်ယွၤဒုးကွၢ်ဆၢၣ်မဲာ်ပှၤ ဒ်သိးပကဘၣ်ကွၢ်ဆၢၣ်မဲာ်ဒီး ပကထံၣ်အါထီၣ်တၢ်မနုၤသ့ၣ်တဖၣ်လဲၣ်. ခီပညီန့ၣ် တဘျီတခီၣ်ပဝဲမိၢ်ပၢ်သ့ၣ်တဖၣ်န့ၣ် ပတအဲၣ်ဒိးမၢပဖိပလံၤဘၣ်ကွၢ်ဆၢၣ်မဲာ်တၢ်ဘၣ်. ပအဲၣ်ဒိးဒၣ်ထဲပဖိပလံၤလၢအဝဲပှဲၤဝဲ, ပဖိပလံၤပှဲၤဒီး ဟီၣ်ခိၣ်အတၢ်ထူးတၢ်တီၤ, တမ့ၢ်ဘၣ်. ပဖိပလံၤစ့ၢ်ကီးဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ. တၢ်ဂ့ၢ်တၢတထံၣ်, တၢ်ကီတၢ်ခဲ မ့ၢ်တၢ်လၢအဟ့ၣ်အါထီၣ်ပှၤ တၢ်စူၢ်တၢ်နာ်လၢ ယွၤမၤတၢ်သ့လၢပဂီၢ်လီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အံၤန့ၣ် ပဘၣ်နၢ်ပၢၢ်လၢ တၢ်ကီတၢ်ခဲသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်သ့ၣ်တဖၣ်လၢ တဘၣ်မ့ၢ်ဟဲမၤနၢၤပှၤ, တဘၣ်မ့ၢ်တၢ်တခါလၢကီခဲတုၤဒၣ်လဲာ်န့ၣ် ပဘၣ်ကွၢ်ဆၢၣ်မဲာ် ဘၣ်လံ, ပဘၣ်ဟ့ၣ်ဆူၣ် တမ့ၢ်ဒ်န့ၣ်ဘၣ်ဒီး လံာ်စီဆှံဒုးသ့ၣ်နီၣ်ထီၣ်က့ၤပှၤလၢ တၢ်ကီတၢ်ခဲန့ၣ် မ့ၢ်တၢ်တခါလၢအဟ့ၣ်အါထီၣ်ပှၤ တၢ်စူၢ်တၢ်နာ် လၢမ့ၢ်ကစၢ်ယွၤမၤတၢ်သ့လီၤန့ၣ် တၢ်စူၢ်တၢ်နာ်အဝဲန့ၣ်န့ၣ် အါထီၣ်ဒိၣ်ထီၣ်လၢပတၢ်အိၣ်မူပူၤလီၤ. အဃိသတးဒီး ပမ့ၢ်ကွၢ်က့ၤလံာ်စီဆှံ ပကထံၣ်ဘၣ်ပှၤခံဂၤ, တၢတဂၤန့ၣ် စီၤစီလူးအတၢ်ထံၣ်လၢတၢ်ကီတၢ်ခဲအဖီခိၣ်, ဒီးစီၤဒၤဝံးအတၢ်ထံၣ်လၢတၢ်ကီတၢ်ခဲအဖီခိၣ်, ပသ့ၣ်ညါလီၤ. ခီဖျိလၢ ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်န့ၣ်ကိးထီၣ်ကစၢ်ယွၤလၢ ယွၤဧၢ, ထံကီၢ်အဂၤအိၣ်ဒီးအစီၤပၤ, အိၣ်ဒီးအနီၢ်, ပစီၤပၤပနီၢ်တအိၣ်ဘၣ်. ကစၢ်ယွၤဒုးသ့ၣ်ညါအီၤခီဖျိလၢဝံသ့ၣ်တဖၣ်လၢ ယွၤလၢအမူဝဲတဂၤန့ၣ်မ့ၢ်သုစီၤပၤလီၤ. တန့ၢ်ဘၣ်တန့ၢ်ဘၣ် ပအဲၣ်ဒိးလိၣ်ဆဲးဒၣ်ဟီၣ်ခိၣ်စီၤပၤလီၤ. ကစၢ်ယွၤကတဲာ်ကတီၤန့ၢ်အီၤစီၤစီလူးဒ်မ့ၢ်စီၤပၤလီၤ. ဘၣ်ဆၣ်ဒီး ပထံၣ်ပသ့ၣ်ညါလၢစီၤစီလူးအတၢ်အိၣ်မူဒီး စီၤဒၤဝံးအတၢ်စူၢ်တၢ်နာ်န့ၣ် တလီၤဂာ်လၢတက့ၢ်ဘၣ်န့ၣ် ပကထံၣ်ဘၣ်လၢလံာ်စီဆှံအတၢ်အိၣ်မူလီၤ. အဃိသတးဒီး ပကကွၢ် ခီဖျိလၢတၢ်ကီတၢ်ခဲတမံၤလၢဟဲဘၣ်ထွဲ ဒီးဟဲဘၣ်ဝဲဒၣ်ပှၤအံၣ်စရ့လးဖိအဆၢကတီၢ်န့ၣ် စီၤစီလူးကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲတမံၤဒ်လဲၣ်. ဒီးစီၤဒၤဝံးဖိ လၢအတမ့ၢ်ဝဲဒၣ်စီၤပၤ, မ့ၢ်ဒၣ်ပှၤဖိနဲကဲၣ်ဖိ, မ့ၢ်ဒၣ်ပှၤကွၢ်သိဖိတဂၤဟီန့ၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်ဒိၣ်ဒိၣ်မုၢ်မုၢ်လၢ ပှၤအံၣ်စရ့လးဖိအဂီၢ်န့ၣ် စီၤဒၤဝံးကွၢ်ဆၢၣ်မဲာ်ဒီး ထံၣ်ဝဲဒၣ်ဒ်လဲၣ်န့ၣ် ပကမၤလိသကိးလၢလံာ်စီဆှံစ့ၢ်ကီးန့ၣ်တက့ၢ်. လံာ်စီဆှံတၢတတီၤ, 1 ၡမူၤအ့လးအဆၢဒိၣ် 17, ပမ့ၢ်ကွၢ်က့ၤလၢစးထီၣ်လၢ 8 တုၤလၢ 11 န့ၣ်, စီၤကၤလံယၤဂဲၤဆၢထၢၣ်ဒီးကိးပသူထီၣ်ဆူပှၤအံၣ်စရ့လးဖိတဖၣ်အအိၣ်ဒီးစံးဝဲဒၣ်, သုမၤတၢ်မနုၤဖဲန့ၣ်, ဒီးရဲၣ်လီၤသုသးလၢတၢ်ဒုးတၢ်ယၤအဂီၢ်န့ၣ်လဲၣ်. ယမ့ၢ်ပှၤဖလံးစတံးဖိတဂၤလီၤ. သုဝဲစီၤစီလူးအကုၢ်အပှၤသ့ၣ်တဖၣ်ဧၢ, ဃုထၢထီၣ်ပှၤတဂၤလၢသုပှၤဖိခွါအကျါလၢကဒုးယၤအဂီၢ်တက့ၢ်. အဝဲမ့ၢ်မၤနၢၤတၢ်ဒီးမၤသံယၤန့ၣ် ပကကဲထီၣ်သုကုၢ်သုပှၤတဖၣ်လီၤ. ဘၣ်ဆၣ်ဒီး ယမ့ၢ်နၢၤတၢ်ဒီးမၤသံအီၤန့ၣ် သုကကဲထီၣ်ပကုၢ်ပပှၤတဖၣ်လီၤ. ဖဲအံၤ ယတၢ်ပှၤအံၣ်စရ့လးဖိအသုးမုၢ်ခဲအံၤန့ၣ်လီၤ. သုဃုထၢပှၤတဂၤန့ၣ် ယဒုးအီၤဘူးယဲလီၤ. ယဒုးအီၤဘူးယဲလီၤ. ဖဲစီၤစီလူးဒီးအပှၤတဖၣ်နၢ်ဟူတၢ်အံၤန့ၣ် အဝဲသ့ၣ်ပျံၤတၢ်နးနးကလဲာ်လီၤ. စီၤပၤနီၤ, စီၤပၤလၢယွၤဃုထၢန့ၢ်အဝဲသ့ၣ်, စီၤပၤလၢကစၢ်ယွၤဆိၣ်ဂ့ၤအဝဲသ့ၣ်, စီၤပၤလၢကစၢ်ယွၤဟ့ၣ်အီၤတၢ်မၤနၢၤထီဘိတဂၤ လၢအမ့ၢ်စီၤစီလူး, ဖဲအဝဲအနီၢ်ကစၢ်ဒၣ်ဝဲ ဘၣ်လဲၤဒုးသုးလၢပှၤဖလံးစတံးဖိ, တမ့ၢ်ဝဲဒၣ်ပှၤဖလံးစတံးဒီဂီၤညါအိၣ်ဒီးတၢ်စုတၢ်ကဝဲၤဒိၣ်ဒိၣ်မုၢ်မုၢ်ဘၣ်. ထဲပှၤတဂၤလၢမ့ၢ်ဝဲဒၣ် စီၤကၤလံယၤ ဟဲကိးပသူထီၣ်တဘျီဃီန့ၣ် လံာ်စီဆှံတဲဝဲဒၣ်ဒ်လဲၣ်, ဖဲအကတၢၢ်ဖိတဒ့န့ၣ် စီၤစီလူးဒီးအပှၤတဖၣ်နၢ်ဟူတၢ်ဒီး အဝဲသ့ၣ်ပျံၤတၢ် နးနးကလဲာ်လီၤ. လံာ်စီဆှံတဲဝဲဒၣ် နးနးကလဲာ် ခီပညီန့ၣ် အဝဲသ့ၣ်နၢ်ဟူတဘျီဃီပျံၤတၢ်တုၤဒၣ်လဲာ်န့ၣ် ပာ်ဖျါထီၣ်အသးတဘူၣ်လၢၤဘၣ်, လဲၤဆူတၢ်မဲာ်ညါတဘူၣ်လၢၤဘၣ်, အနီၢ်ကစၢ်ဒၣ်ဝဲန့ၣ် အိၣ်ခူသူၣ်ပာ်ခူသူၣ်အသး လၢတၢ်လီၢ်ညါ လၢဒဲညါပူၤ, လၢဟံၣ်ညါပူၤလီၤန့ၣ် ပသ့ၣ်ညါဝဲဒၣ်ဒ်န့ၣ်လီၤ. ပကထံၣ်ဘၣ် စီၤပၤစီၤစီလူး မ့ၢ်စီၤပၤလီၤ. အဝဲအိၣ်ဒီးဒူၣ်ဂ့ၤဒ့ဂ့ၤလီၤ. အဝဲအိၣ်ဒီးအပှၢ်သ့ၣ်တဖၣ်လီၤ. အိၣ်ဒီးတၢ်စုကဝဲၤသ့ၣ်တဖၣ်လီၤ. ဘၣ်ဆၣ်ဒီး တၢ်ကီတၢ်ခဲဟဲကွၢ်ဆၢၣ်မဲာ်တဘျီဃီဘၣ်မနုၤလဲၣ်, အဝဲပျံၤတၢ် အခီပညီန့ၣ် စီၤပၤတဂၤ, သုးခိၣ်တဂၤ, မ့ၢ်ပှၤတဂၤလၢအလၢပှဲၤဒီးတၢ်စိတၢ်ကမီၤ လၢအံၣ်စရ့လးအဖီခိၣ်တဂၤ, ဖဲဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲအဆၢကတီၢ်န့ၣ် အဝဲအနီၢ်ကစၢ်ဒၣ်ဝဲန့ၣ် ထံၣ်လီၤက့ၤအသး, ကွၢ်လီၤက့ၤအသးဒီး ဘၣ်ယိၣ်ဘၣ်ဘီဒီးပျံၤတၢ်နးနးကလဲာ်လီၤ. အဝဲန့ၣ်မ့ၢ်ဝဲဒၣ် စီၤပၤစီၤစီလူးအတၢ်ထံၣ်တၢ် လၢတၢ်ကီတၢ်ခဲအဖီခိၣ်လီၤ. ကဲပကကွၢ်သကိးစီၤဒၤဝံးအတၢ်ထံၣ်, ပမ့ၢ်ကွၢ်လၢ 1 ၡမူၤအ့လး အဆၢဒိၣ် 17, 46 တုၤလၢ 48 န့ၣ်, တနံၤဃီအံၤန့ၣ် ယွၤကပာ်နၤလၢယစိကမီၤအဖီလာ်လီၤ. ယကမၤနၢၤကွံာ်နၤဒီး ကျီတဲာ်နခိၣ်လီၤ. ဒီးယကဟ့ၣ်လီၤပှၤဖလံးစတံးဖိအသုးမုၢ်တဖၣ် အနီၢ်ခိဆူထိၣ်ဖိလံၣ်ဖိဒီးဆၣ်ဖိကီၢ်ဖိတဖၣ်ကအီၣ်တၢ်အဂီၢ်လီၤ. တနုာ်တဆူဟီၣ်ခိၣ်ဒီဘ့ၣ်ညါကသ့ၣ်ညါလၢကီၢ်အံၣ်စရ့လးအိၣ်ဒီးကစၢ်ယွၤတဂၤလီၤ. ဒီးပှၤအိၣ်ဖဲအံၤကိးဂၤကထံၣ်ဝဲလၢယွၤတလိၣ်ဘၣ်နးတဖၣ်မ့ၢ်ဂ့ၤ, ဘီတဖၣ်မ့ၢ်ဂ့ၤလၢအုၣ်က့ၤခီၣ်က့ၤအပှၤဂီၢ်မုၢ်ဘၣ်န့ၣ်လီၤ. အဝဲမၤန့ၢ်မၤနၢၤ တၢ်လၢတၢ်ဒုးတၢ်ယၤအပူၤ, ဒီးအဝဲကပာ်လီၤသုလၢပစိကမီၤအဖီလာ်လီၤ. စီၤဒၤဝံးအံၤန့ၣ် ဒ်ပသ့ၣ်ညါအသိးလီၤ. အပၢ်တဲဝဲဒၣ်လဲၤ, လဲၤလၢတၢ်ဒုးသုးပျီပူၤ, နဝဲၢ်သ့ၣ်တဖၣ်ပတၢ်နၢ်ဟူကစီၣ်ယံာ်ယံာ်လၢဘၣ်လဲၤကွၢ်တဘီ. စီၤဒၤဝံးလဲၤ, စီၤဒၤဝံးလံာ်စီဆှံတဲဝဲဒၣ် မ့ၢ်ပှၤတဂၤလၢအညၣ်ဖိဂီၤရဲဝဲဒၣ်. အခီပညီန့ၣ် မ့ၢ်ဒၣ်ပှၤစၢ်စၢ်ဖိ, တလီၤဂာ်ဒ်ပှၤသုးမုၢ်သံၣ်ဘိအိၣ်ဒီးဂံၢ်ဆူၣ်ဘါဆူၣ်တုၤဒၣ်လဲာ်န့ၣ် ပှၤကွၢ်အီၤန့ၣ် ပှၤကပျံၤအီၤတအိၣ်ဘၣ်. မ့ၢ်ဒၣ်ပှၤဖိနဲကဲၣ်ဖိ, မ့ၢ်ဒၣ်ပှၤအညၣ်ဖိန့ၣ် အိၣ်ဒၣ်စၢ်စၢ်ဖိဘီမုၢ်ဘၣ်အီၤန့ၣ် အမဲာ်ဖိထီၣ်ဂီၤလီၤ. အဃိသတးဒီး ဖဲအဝဲလဲၤတုၤအဆၢကတီၢ်န့ၣ် အဝဲနၢ်ဟူဝဲဒၣ် ပှၤဖလံးစတံဖိလၢတသ့ၣ်ညါယွၤ, ပှၤဖလံးစတံဖိလၢတဘူၣ်ထူဘါယွၤတဂၤန့ၣ် ကိးပသူပှၤအံၣ်စရ့လးဒီး ဒုၣ်ဒွဲၣ်ဝဲဒၣ်ပှၤအံၣ်စရ့လးအကစၢ်ယွၤန့ၣ် စီၤဒၤဝံးခိးတကဲဘၣ်. တဘျီဃီန့ၣ် စီၤဒၤဝံးနီၢ်ကစၢ်ဒၣ်ဝဲလဲၤစိာ်ဝဲဒၣ်လၢဘျ့ဖိယဲၢ်ဖျၢၣ် တချုးအဝဲလဲၤန့ၣ် စီၤစီလူးမၢစီၤဒၤဝံးကၤထီၣ်ဝဲဒၣ် တၢ်ဒုးသုးအကူအသိး, တမၤဘၣ် တမၤဘၣ်, ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. စီၤဒၤဝံးလဲၤစိာ်ဒၣ်လၢဘျ့ဖိယဲၢ်ဖျၢၣ်လီၤ. ပမ့ၢ်ဘၣ်ကွၢ်န့ၣ် စီၤစီလူးန့ၣ် အဝဲအိၣ်ဒီးသုးမုၢ်တကးဒံးဘၣ် အဝဲအိၣ်စ့ၢ်ကီးဒီး တၢ်လၢအဒီသဒါသဒၢအီၤ အိၣ်ဝဲဒၣ်ယဲၢ်မံၤ, ခိၣ်တလူဖဲန့ၣ် အအီကံလၢ အဝဲန့ၣ်ထးဖဲန့ၣ် အခီၣ်အဂီၤမ့ၢ်ဂ့ၤ, အစုဖျိးမ့ၢ်ဂ့ၤ, ဒီးနးဧိၤဘီဧိၤအိၣ်ဝဲဒၣ်ယဲၢ်ကလုာ်လၢအကဒီသဒါသဒၢအီၤ, ဘၣ်ဆၣ်ဒီးစီၤဒၤဝံးလဲၤစိာ်ဒၣ် လၢဘျ့ဖိယဲၢ်ဖျၢၣ်လီၤ. ဒီးလံာ်စီဆှံတဲဝဲဒၣ် ဖဲအဝဲလဲၤတုၤအဆၢကတီၢ်န့ၣ် စီၤဒၤဝံးတဲဒ်လဲၣ်, နၤန့ၣ်နမ့ၢ်ပှၤလၢအထီဒါ ပှၤအံၣ်စရ့လးဖိအကစၢ်ယွၤ, ခဲအံၤန့ၣ် ယကဟဲမၤသံနၤ, ယကကျီတဲာ်ကွံာ်နကိာ်, ယကဒုးအီၣ်နၤလၢ ဆၣ်ဖိကီၢ်ဖိ ယူၤဝ့ၤဝီၤလၢမူကပိာ်လိၤ, နကကဲထီၣ်ဆၣ်ဖိကီၢ်ဖိ ထိၣ်ဖိလံၣ်ဖိအဆၣ်လီၤ. ဘၣ်မနုၤအဃိသတးလဲၣ်, ခီဖျိလၢယမၤနၢၤနၤအဃိသတးဒီး ပှၤဟီၣ်ခိၣ်ဖိကသ့ၣ်ညါလၢပှၤအံၣ်စရ့လးဖိအိၣ်ဒီးအကစၢ်ယွၤ, ယွၤလၢအစိကမီၤဒိၣ်တဂၤ, တမ့ၢ်ယွၤလၢအဒုးတၢ်လၢနးဧိၤဘီဧိၤဘၣ်န့ၣ်, အဝဲန့ၣ် ပှၤကိးနီၢ်ဂၤဒဲးကသ့ၣ်ညါယွၤတဂၤလီၤ. ဒီပုၢ်ဝဲၢ်သ့ၣ်ဧၢ, စီၤဒၤဝံးအတၢ်ထံၣ်ဝဲဒၣ်လၢစီၤကၤလံယါအဖီခိၣ်န့ၣ် လီၤဆီနၤန့ၣ်စီၤစီလူး, စီၤစီလူးအီၤန့ၣ်စီၤပၤ အိၣ်ဒီးတၢ်စုကဝဲၤပျံၤ, စီၤဒၤဝံးလၢတၢ်စုကဝဲၤတအိၣ်ဘၣ်, အိၣ်ဒၣ်ထဲလၢဘျ့ဖိယဲၢ်ဖျၢၣ်ဒီးနီၢ်ဘျုးလၢအဝဲကကွံာ်တၢ်အဂီၢ်, ဘၣ်ဆၣ်ဒီး အဝဲထံၣ်ဝဲဒၣ်လၢ အိၣ်တၢ်တဂၤအံၤဘၣ်, မ့ၢ်ထံၣ်လၢကစၢ်ယွၤအစိကမီၤသၢဖျၢၣ်ဒုးကသံလီၤ. စီၤဒၤဝံးအီၤန့ၣ်ထံၣ်ဝဲဒၣ်လၢမနုၤလဲၣ်, ထံၣ်ဝဲဒၣ်လၢကစၢ်ယွၤအစိကမီၤ, ထံၣ်ဝဲဒၣ်လၢကစၢ်ယွၤမ့ၢ်ယွၤလၢအလၢပှဲၤဒီးတၢ်စိတၢ်ကမီၤ, အဃိသတးဒီးတၢ်တဂၤအံၤန့ၣ် ယမၤနၢၤသ့လီၤ. ကဲ ပမ့ၢ်ကွၢ်အံၤ လံာ်စီဆှံတဲဝဲဒၣ် 1 ၡူမူၤအ့လး 17:50 န့ၣ်, မၤသးဒ်န့ၣ်ဒီးစီၤဒၤဝံးမၤနၢၤဒီးမၤသံကွံာ်စီၤကၤလံယါလၢနီၢ်ဘျုးတခါဒီးလၢၢ်တဖျၢၣ် တအိၣ်ဒီးနးတဘ့ၣ်ဘၣ်န့ၣ်လီၤ. လံာ်စီဆှံတဲဝဲဒၣ်ဒ်လဲၣ်, စီၤဒၤဝံးလဲၤစိာ်ဝဲဒၣ်လၢၢ်ဘျ့ယဲၢ်ဖျၢၣ်, သုဘၣ်ထဲတဖျၢၣ်ဖိလီၤ. ထဲတဖျၢၣ်ဖိန့ၣ် စီၤကၤလံယါအသးသမူဘၣ်ယုၤထီၣ်ကွံာ်လီၤ. စီၤဒၤဝံးအနးတအိၣ်ဘၣ်. လၢစီၤကၤလံယါအနးအဝဲထုးထီၣ်ဒီးကျီတဲာ်ကွံာ် စီၤကၤလံယါအကိာ်လီၤ. ဒီပုၢ်ဝဲၢ်သ့ၣ်ဧၢ, လၢပတၢ်အိၣ်မူပူၤန့ၣ် ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ်, မ့ၢ်ပကဆိကမိၣ်ဒ်စီၤစီလူးဧါ, မၤတသ့ဘၣ် လဲၤတသ့ဘၣ် တညီဘၣ် ကီခဲ လီၤပျံၤ တသ့ပျၢ်လဲၣ်, ပကတဲဒ်န့ၣ်, မ့တမ့ၢ်ဒီးပကတဲဒ်စီၤဒၤဝံး, မ့ၢ်ပှၤတဂၤလၢဟဲထီဒါယွၤလၢ ပှၤအံၣ်စရ့လးဖိယွၤလၢအမူဝဲတဂၤအဃိသတးဒီး ခဲအံၤယကလဲၤဒုးလီၤယွၤအစိကမီၤဒီး ယကမၤနၢၤတၢ်လီၤ. ဒီပုၢ်ဝဲၢ်သ့ၣ်ဧၢ, လၢပတၢ်အိၣ်မူပူၤန့ၣ် ကစၢ်ယွၤဟ့ၣ်ပှၤတၢ်ကီတၢ်ခဲန့ၣ် ဒ်သိးပတၢ်စူၢ်တၢ်နာ် ကအါထီၣ်ဂၢၢ်ထီၣ်ကျၢၤထီၣ်လၢကစၢ်ယွၤအပူၤ, လၢမ့ၢ်ဝဲဒၣ်ယွၤမၤတၢ်သ့လီၤန့ၣ် မ့ၢ်ဝဲဒၣ်ယွၤအတၢ်တိာ်ပာ်လၢပဂီၢ်. အဃိသတးဒီး တၢ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် တလိၣ်လၢပကဘၣ်ပျံၤ, တၢ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် ကဘၣ်မ့ၢ်တၢ်တခါလၢ အိ ပကထံၣ်ဝဲဒၣ် အိ တၢ်တခါအံၤန့ၣ် လၢယွၤအလၤကပီၤအဂီၢ် ကစၢ်ယွၤဒုးထံၣ်ယၤလီၤ, ယကလဲၤသဂၢၢ်ဝဲဒၣ်လီၤ, ယကကွၢ်ဆၢၣ်မဲာ်ဝဲဒၣ်လီၤန့ၣ် ဒ်စီၤဒၤဝံးလဲၤသဂၢၢ်လၢ တၢ်သူၣ်ဖှံသးညီ တၢ်သူၣ်ဒူသးဒူအသိးန့ၣ် ပဝဲနၤယၤသ့ၣ်တဖၣ်စ့ၢ်ကီး ပကြၢးအိၣ်စ့ၢ်ကီးဒီး တၢ်ထံၣ် တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်ဒ် စီၤဒၤဝံးထံၣ်ဝဲဒၣ်ဒီးမၤနၢၤဝဲအသိးလီၤ. မ့ၢ်တၢ်တခါလၢ ပကြၢးဟ့ၣ်ဂံၢ်ဘါလိာ်က့ၤသကိးပသး ခီဖျိလၢတၢ်ကွၢ်ဆၢၣ်မဲာ်အဆၢကတီၢ်ဒၣ်လဲာ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်အိၣ်ဒီး တၢ်စူၢ်တၢ်နာ်အဂၢၢ်အကျၢၤ အါထီၣ်လၢကစၢ်ယွၤမၤတၢ်သ့အဖီခိၣ်စ့ၢ်ကီးန့ၣ်တက့ၢ်. တၢ်ဂ့ၢ်ခံထံၣ်တထံၣ်, တၢ်ကီတၢ်ခဲမ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပှၤ ယွၤအတၢ်အၢၣ်လီၤအီလီၤလၢပဂီၢ်လီၤ. ခီပညီန့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ပဘၣ်ကွၢ်ဆၢၣ်မဲာ်န့ၣ် မ့ၢ်တၢ်တခါလၢဒုးသ့ၣ်နီၣ်ထီၣ်က့ၤပှၤ ယွၤအိၣ်ဒီးအတၢ်အၢၣ်လီၤအီလီၤလၢပဝဲ ပှၤစူၢ်က့ၤနာ်က့ၤဖိသ့ၣ်တဖၣ် ကိးနီၢ်ဂၤဒဲးအဂီၢ်လီၤန့ၣ် မ့ၢ်တၢ်တခါလၢအဒုးသ့ၣ်နီၣ်ထီၣ်က့ၤပှၤ တၢ်ကီတၢ်ခဲမ့ၢ်တအိၣ်န့ၣ် တဘျီတခီၣ်ပသးပ့ၤနီၣ်က့ၤ ယွၤအတၢ်အၢၣ်လီၤ ယွၤအတၢ်တိာ်ကျဲၤလၢပဂီၢ်န့ၣ် ပသးပ့ၤနီၣ်သ့ဝဲဒၣ်လီၤ. အဃိသတးဒီးပကကွၢ်သကိးလံာ်စီဆှံအတၢ်မ့ၢ်တၢ်တီဖိ ခီဖျိလၢ စီၤမိၤၡ့ တဲဝဲဒၣ် ကီၢ်ကနၤဟၣ်ကစၢ်ယွၤက့ၤပှၤလီၤ. အဃိသတးဒီး လဲၤကွၢ်ဃုာ်ကွၢ်ဆူၣ် ကီၢ်ကနၤဟၣ်အတၢ်အိၣ်သးန့ၣ်တက့ၢ်. စီၤမိၤၡ့ပျဲလီၤဝဲဒၣ် 12 ဂၤ လၢမ့ၢ်ပှၤ 12 ဒူၣ်အခၢၣ်စး ပသ့ၣ်ညါလီၤ. ဒီးလၢတၢ်ဘၣ်တၢ်ပျဲလီၤဝဲဒၣ် 12 ဒူၣ်အခၢၣ်စး 12 ဂၤ, အဝဲသ့ၣ် 12 ဂၤလဲၤဟဲက့ၤလီၤ. လၢအကျါန့ၣ်အဂၤ 10 အတၢ်ထံၣ်ဝ့ၢ်ဒီးအတၢ်တီၣ်ဖျါ, ဒီးထဲပှၤခံဂၤလၢစီၤယိၤၡူဒီးစီၤကၤလံး ထံၣ်ဝဲဒၣ်ဒီးအတၢ်တီၣ်ဖျါသ့ၣ်တဖၣ် လီၤဆီဝဲဒၣ်လီၤ. ပမ့ၢ်ဘၣ်ကွၢ်ပှၤအဂၤ 10 အတၢ်ထံၣ်, ပှၤဂၤ 10 အတၢ်ပာ်ဖျါဒီး စီၤယိၤၡူစီၤကၤလံး ထဲခံဂၤအတၢ်ပာ်ဖျါ လီၤဆီဒ်လဲၣ်န့ၣ် ပမ့ၢ်ကွၢ်လၢလံာ်စီဆှံအတၢ်မ့ၢ်တၢ်တီညါပူၤန့ၣ် ပထံၣ်ဝဲဒၣ်သ့စ့ၢ်ကီးန့ၣ်လီၤ. 2 မိၤၡ့ အဆၢဒိၣ် 13, 31 တုၤလၢ 33 စံးဝဲဒၣ်, ဘၣ်ဆၣ်ဒီးပှၤတဖၣ်လၢအလဲၤဃုာ်တ့ၢ်တၢ်ဒီးစီၤကၤလံးစံးဝဲဒၣ်, တမ့ၢ်ဘၣ်, ပဂံၢ်ပဘါတလၢ လၢပကလဲၤထီၣ်ဒုးအဝဲသ့ၣ်အဂီၢ်ဘၣ်. ပှၤအိၣ်ဖဲန့ၣ်တဖၣ်အဂံၢ်ဆူၣ်ဘါဆူၣ်ဒိးန့ၢ်ပှၤတက့ၢ်လီၤ. မၤသးဒ်န့ၣ်ဒီး အဝဲသ့ၣ်ရၤလီၤတၢ်ကစီၣ်လၢအတတီလၢပှၤအံၣ်စရ့လးဖိတဖၣ်အကျါဘၣ်ဃးဒီး ကီၢ်လၢအဝဲသ့ၣ်လဲၤဃုထံၣ်သ့ၣ်ညါဝဲအဂ့ၢ်န့ၣ်လီၤ. အဝဲသ့ၣ်စံးဝဲဒၣ်, ကီၢ်အဝဲန့ၣ်ဟ့ၣ်ထီၣ်အတၢ်သၣ် တလၢဝဲလၢပှၤအိၣ်ဖဲန့ၣ်တဖၣ်အဂီၢ်ဒၣ်လဲာ်ဘၣ်. ပှၤကိးဂၤဒဲးလၢပထံၣ်ဘၣ်တ့ၢ်အီၤန့ၣ် အဂီၢ်ထီဒိၣ်မး, ဒီးပထံၣ်ဒၣ်လဲာ်ပှၤနီၢ်ဒိၣ်နီၢ်သွါတဖၣ်ဖဲန့ၣ် စီၤအၤနးအစၢၤအသွဲၣ်တဖၣ်န့ၣ်လီၤ. ပကွၢ်လီၤပသးလီၤဂာ်မးဒ်ဒွဲၣ်ဖိတြၢ်ဖိတဖၣ်ဒီး ပကဖျါလီၤဂာ်စ့ၢ်ကီးဒ်န့ၣ်လၢအဝဲသ့ၣ်အမဲာ်ညါန့ၣ်လီၤ. ပှၤလဲၤကွၢ်တၢ် 12 ဂၤအကျါအဂၤ 10 ဟဲက့ၤတဲဝဲဒၣ်ဒ်လံာ်စီဆှံတဲဝဲဒၣ်လီၤ. အဝဲသ့ၣ်ထံၣ်တဘျီဘၣ်န့ၣ် အိၣ်အိၣ် ဝ့ၢ်တဖျၢၣ်ဒိၣ်နၤလဲၣ်, အိၣ်အိၣ် ပှၤကညီသ့ၣ်တဖၣ်ဒိၣ်နၤလဲၣ်, အိၣ်အိၣ် အဝဲသ့ၣ်ဘၣ်ထွဲဒီး အဝဲသ့ၣ်ဘၣ်ထွဲဒီးအတၢ်မုၢ်တၢ်ဘိ, ကွၢ်မး စပံးသၣ်ဒၣ်လဲာ်န့ၣ် ပှၤဘၣ်ယိးအီၤခံဂၤဒၣ်လဲာ်န့ၣ် ဃၢဝဲဒၣ်လီၤ. အဃိသတးဒီး စီၤမိၤၡ့ဧၢ, ပမ့ၢ်ဘၣ်တဲလိၤလိၤန့ၣ် အဝဲသ့ၣ်န့ၣ်လီၤဂာ်ဒ်ပှၤဒိၣ်ပှၤထီ, ဒီးပမ့ၢ်လဲၤ ပလီၤဂာ်ဒ် ဒွဲၣ်ဖိတြၢ်ဖိသ့ၣ်တဖၣ်, အခီပညီန့ၣ် အဝဲသ့ၣ်ထံၣ်လီၤက့ၤသး တကျၢၤဘၣ်, တနၢၤဘၣ်, တသ့ဘၣ်, ကဆှုဝဲဒၣ်လီၤ. အဝဲသ့ၣ်ထံၣ်လီၤက့ၤအသး ဒ်မ့ၢ်ပှၤသ့ၣ်တဖၣ်လၢ အသးပ့ၤနီၣ်ကွံာ်ကစၢ်ယွၤအတၢ်အၢၣ်လီၤ. ဘၣ်မနုၤအဃိသတးလဲၣ်, တချုးအဝဲသ့ၣ်လဲၤအဆၢကတီၢ်န့ၣ် ကစၢ်ယွၤတဲပာ်စီၤမိၤၡ့လံ, ယကတဲာ်ကတီၤပာ်ဝ့ၢ်လၢသုကဘၣ်လဲၤအိၣ်ဆိးလၢအပူၤလီၤ. ကစၢ်ယွၤအတၢ်အၢၣ်လီၤအိၣ်ပာ်စၢၤလီၤ. ဘၣ်ဆၣ်ဒီး ဖဲပှၤဂၤအ 10 န့ၣ် လဲၤတုၤဒီးထံၣ်ဝ့ၢ်တဘျီဃီန့ၣ် အဝဲသ့ၣ်သးပ့ၤနီၣ်ကွံာ်ကစၢ်ယွၤအတၢ်အၢၣ်လီၤအီလီၤလၢအဝဲသ့ၣ်အဂီၢ်, အဝဲသ့ၣ်သးပ့ၤနီၣ်ကွံာ် အဝဲသ့ၣ်ယွၤလၢ အိၣ်ဒီးတၢ်စိတၢ်ကမီၤတဂၤ, အဝဲသ့ၣ်သးပ့ၤနီၣ်ကွံာ် ကစၢ်ယွၤလၢအမၤတၢ်သ့တဂၤန့ၣ် အဝဲသ့ၣ်သးပ့ၤနီၣ်ကွံာ်ခဲလၢာ်လီၤ. အဝဲသ့ၣ်ထံၣ်ဝဲဒၣ်ဟီၣ်ခိၣ်, အဝဲသ့ၣ်ထံၣ်ဝဲဒၣ်ပှၤကနၣ်အဖိသ့ၣ်တဖၣ်တဘျီဃီန့ၣ် ကစၢ်ယွၤအစိကမီၤ, ယွၤသ့တၢ်လၢာ်အတၢ်အၢၣ်လီၤသ့ၣ်တဖၣ်န့ၣ် အဝဲသ့ၣ်သးပ့ၤနီၣ်ကွံာ်ခဲလၢာ်လီၤ. မ့ၢ်စဲဃဲးလီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ် အဘၢၣ်ကတၢၢ် ပှၤဟဲတုၤလၢကီၢ်အမဲရကၤသ့ၣ်တဖၣ်, ပဝဲပှၤကညီကလုာ်သ့ၣ်တဖၣ်တဘျီတခီၣ်န့ၣ် ပထံၣ်လီၤက့ၤပသး အိ ယတကျၢၤဘၣ်, ယတသ့ၣ်ညါကျိာ်ဝါကျိာ်ဘၣ်, ယလဲၤတၢ်တသ့ဘၣ်, ယသးပှၢ်လံ ပထံၣ်လီၤက့ၤပတၢ်ဂံၢ်စၢ်ဘါစၢ်, နီၢ်နီၢ်တခီန့ၣ် ပဟဲတုၤလၢထံတဘ့ၣ်ကီၢ်တဘ့ၣ်န့ၣ် တမ့ၢ်လၢပသ့ၣ်ညါပကျၢၤအဃိပဟဲတုၤဘၣ်, ခီဖျိလၢကစၢ်ယွၤဆှၢပှၤဟီ. ပဝဲကိးနီၢ်ဂၤဒဲး ပမ့ၢ်ဆိကမိၣ်လီၤက့ၤပသးန့ၣ် တမ့ၢ်လၢပကျိာ်ဒိၣ်စ့ဒိၣ်, ပ လျှောက် ထီၣ် visa ပန့ၢ်အဃိသတးပဟဲဘၣ်. ပဟဲဒၣ်ပယီၤတၢ်ကတိၤတဲဝဲဒၣ် ကိၣ်တခုဝတ်တထည်, ပဟဲဒၣ်ပီကံဖိတဘ့ၣ် ပနံၣ်ဖိတဘ့ၣ်ဒီး ပဟဲတုၤလၢကီၢ်အမဲရကၤလီၤ. အဝဲန့ၣ်ကစၢ်ယွၤဆှၢပှၤ, ကစၢ်ယွၤအိၣ်ဒီးတၢ်တိာ်လၢပဂီၢ်, ကစၢ်ယွၤအိၣ်ဒီးတၢ်အၢၣ်လီၤလၢပဂီၢ်, ဒ်သိးပပှၤကလုာ်ပှၤကညီကဟဲလၢကီၢ်အမဲရကၤ, ဒီးကဒုးဂုၤထီၣ်ပသီထီၣ်က့ၤ ကစၢ်ယွၤအလၤကပီၤအဂီၢ်လီၤ. ဘၣ်ဆၣ်ဒီးတဘျီတခီၣ် ပလီၤဂာ်ဒ်ပှၤအဂၤ 10, အဝဲသ့ၣ်ဟဲက့ၤတဲတကးဒံးဘၣ်ဒီး လံာ်စီဆှံတဲဝဲဒၣ်, အဝဲသ့ၣ်ဟးကတိၤတၢ်ကတိၤဝဲန့ၣ်ဒ်သိး ပှၤအံၣ်စရ့လးဖိဒၣ်လဲာ်အဂံၢ်ကစၢ်လီၤကွံာ်အဂီၢ်, တမ့ၢ်ထဲလၢအဝဲသ့ၣ်ဟဲဒီးတဲဘၣ်, အဝဲသ့ၣ်ဟးတဲပှၤအံၣ်စရ့လးဖိသ့ၣ်တဖၣ်, ဟ့ တညီဘၣ် တညီဘၣ် ပမ့ၢ်လဲၤပကသံလီၤ ပလီၤဂာ်ဒၣ်ဒွဲၣ်အိၣ်တြၢ်အိၣ်ဖိလီၤ. အဝဲသ့ၣ်န့ၣ်ဂံၢ်စၢ်အါကံလီၤ. တမ့ၢ်ထဲအဝဲသ့ၣ်ကွၢ်ဆံးလီၤအသးဘၣ်. ဟးကတိၤဒ်သိးပှၤအံၣ်စရ့လးဖိ ကကွၢ်ဆံးကွၢ်အံးလီၤက့ၤအသး. ယနၢ်ဟူဘၣ်, ပှၤတဂၤတဲဝဲဒၣ်, သရၣ်ဧၢဒီး ယမါသးဘိတအဲၣ်ဒိးဟဲလၢကီၢ်အမဲရကၤဘၣ်, ဘၣ်မနုၤလဲၣ်, နဟဲတုၤနမၤတၢ်ခဲအံၤ နဆှၢလီၤန့ၢ်အီၤ ဒ်သိးအဝဲကဒိ passport ကဟဲ, တမ့ၢ်ဘၣ်. အဝဲနၢ်ဟူဝဲဒၣ်တဲဝဲဒၣ်လၢပှၤဟဲလၢကီၢ်အမဲရကၤန့ၣ် ဘၣ်လဲၤမံလၢတိၢ်ဖးလၢ်, တအီၣ်ဘၣ်အီဘၣ် ဘၣ်ဟးဃ့အီၣ်စၢ် အဃိသတးဒီးယမါဟဲတဘူၣ်လၢၤဘၣ်. တဘျီတခီၣ်စ့ၢ်ကီးန့ၣ် လီၤဂာ်ဒ်န့ၣ်, ပဝဲပလီၤဂာ်ဒ်ပှၤအဂၤ 10 လဲၤထံၣ်တဘျီဃီ ပျံၤတၢ်ဘျီ ဟးရၤလီၤတၢ်ကစီၣ် အိ တညီဘၣ် ကီခဲနၤလဲၣ်. အဝဲန့ၣ်မ့ၢ်ဝဲဒၣ်ပှၤအဂၤ 10 အတၢ်ထံၣ်တၢ်လၢကစၢ်ယွၤအတၢ်အၢၣ်လီၤအဖီခိၣ်လီၤ. လွံၢ်မိၤၡ့အဆၢဒိၣ် 14, 8 တုၤလၢ 11 တဲဝဲဒၣ်ဒ်လဲၣ်. ဒီးစီၤနိၣ်အဖိခွါစီၤယိၤၡူ, ဒီးစီၤယဖုန့ၣ်အဖိခွါစီၤကၤလ့း, လၢပှၤလဲၤကွၢ်ဟုၣ်ကွၢ်စူၣ်တၢ်တဖၣ်အကျါခံဂၤန့ၣ်, ဟီၣ်ဃာ်အတၢ်ကူတၢ်သိးတဖၣ်လၢတၢ်သးအုးအပူၤ, ဒီးစံးဘၣ်ပှၤဂီၢ်မုၢ်, ကီၢ်လၢပလဲၤဃုထံၣ်န့ၢ်သ့ၣ်ညါအီၤတဘ့ၣ်န့ၣ် မ့ၢ်ကီၢ်အဂ့ၤဒိၣ်ဒိၣ်ကလဲာ်လီၤ. ယွၤမ့ၢ်ဘၣ်အသးလၢပှၤဒီး အဝဲကဆှၢပှၤဆူန့ၣ်လီၤ. ဒီးပှၤဟ့ၣ်လၢကီၢ်အထူးအတီၤ, ဒီးကီၢ်လၢဟီၣ်ခိၣ်ညၣ်ထံးဂ့ၤဝဲန့ၣ်လီၤ. ဃုထီဒါယွၤတဂ့ၤ, ဒီးပျံၤပှၤအိၣ်ဖဲန့ၣ်တဖၣ်တဂ့ၤ. ပကမၤနၢၤအဝဲသ့ၣ်ညီကဒၣ်လီၤ. ယွၤအိၣ်ဒီးပှၤ, ဒီးမၤနၢၤလံကစၢ်တဖၣ်လၢအအိၣ်ပိာ်တ့ၢ်အဝဲသ့ၣ်န့ၣ်လီၤ. ပှၤဂီၢ်မုၢ်ဒီဖုမၤပျံၤမၤဖုးအဝဲသ့ၣ်လၢ ကကွံာ်သံအီၤလၢလၢၢ်, ဘၣ်ဆၣ်သတူၢ်ကလာ်န့ၣ် ပှၤဂီၢ်မုၢ်ထံၣ်တၢ်ကပီၤကပြုၢ်ကပြီၤဟဲလီၤလၢ ယွၤအိၣ်ဝဲဆိးဝဲအဒဲစီဆှံအဖီခိၣ်လီၤ. ထဲပှၤခံဂၤလၢမ့ၢ်ဝဲဒၣ် စီၤယိၤၡူဒီးစီၤကၤလ့း, တမ့ၢ်ဘၣ်ဒီပုၢ်ဝဲၢ်သ့ၣ်ဧၢ, ဝ့ၢ်အဝဲန့ၣ်န့ၣ် တမ့ၢ်ဝ့ၢ်ဆံးဖိဘၣ်, ဝ့ၢ်ဖးဒိၣ်, မ့ၢ်ဝ့ၢ်တဝ့ၢ်လၢအလၢပှဲၤဒီး နွါနုာ်ထံဒီးကနဲစီ, ဒီးကစၢ်ယွၤတဲတ့ၢ်ပှၤလံ, ကစၢ်ယွၤကဒုးနုာ်ပှၤလၢကီၢ်လၢမ့ၢ်လၢပှဲၤဒီးကနဲစီ ဒီးနွါနုာ်ထံ လၢဝဲပှဲၤဝဲအလီၢ်, ကစၢ်ယွၤဟ့ၣ်ပာ်စၢၤပှၤတၢ်အၢၣ်လီၤလံ. အဃိသတးဒီးဒီပုၢ်ဝဲၢ်သ့ၣ်ဧၢ, ပတဘၣ်ပျံၤဘၣ်. ကစၢ်ယွၤမံသးအိၣ်ပှၤသၢပျၢၤန့ၣ် ဝ့ၢ်အဝဲန့ၣ်လၢပဂီၢ်န့ၣ် ပမၤနၢၤသ့, ပကပၢန့ၢ်ဝဲဒၣ်ဝ့ၢ်အဝဲန့ၣ်လီၤ. ဘၣ်ယိၣ်တဂ့ၤ, ပကလဲၤ, ပကလဲၤ. အဝဲသ့ၣ်တဲဒ်န့ၣ်တဘျီဃီ လံာ်စီဆှံတဲဝဲဒၣ်ဒ်လဲၣ်, ပှၤဂီၢ်မုၢ် သးကကွံာ်သံအဝဲသ့ၣ်လၢလၢၢ်ဟီ. ခီပညီန့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် အတၢ်နၢ်ပၢၢ်န့ၣ် လီၤဂာ်ဒ်ပှၤအဂၤ 10 အတၢ်နၢ်ပၢၢ်. နဟးတဲကြီတၢ်ဒ်န့ၣ် ပလဲၤပကသံ. အဃိသတးဒီး သုတဲတၢ်မနုၤလဲၣ်န့ၣ် အဝဲသ့ၣ်ကကွံာ်သံဝဲဒၣ် စီၤယိၤၡူဒီးစီၤကၤလ့းလၢလၢၢ်သ့ၣ်တဖၣ်လီၤ. ဖဲန့ၣ်ဆၢကတီၢ်န့ၣ် ကစၢ်ယွၤမၤတၢ်လီၤလး, ကစၢ်ယွၤဆှၢလီၤဝဲဒၣ်တၢ်ကပီၤဆူ ဒဲစီဆှံအဖီခိၣ်ဘျီ ပှၤကိးနီၢ်ဂၤဒဲးပျံၤဒီး ဟးဖးကွံာ်ဝဲဒၣ်လီၤ. ပသ့ၣ်ညါလီၤ. ခီဖျိလၢ စီၤယိၤၡူဒီးစီၤကၤလ့း အဝဲသ့ၣ်ထံၣ်ဝံၤတဘျီဃီန့ၣ် အဝဲသ့ၣ်နၢ်ပၢၢ်ဝဲဒၣ်ယွၤအတၢ်အၢၣ်လီၤအီလီၤ. အဝဲသ့ၣ်ထံၣ်ဝံၤတဘျီဃီန့ၣ် အဝဲသ့ၣ်ညါဝဲဒၣ်လၢ အိ ကစၢ်ယွၤတဲပာ်စၢၤပှၤ, က့ၤပှၤဝ့ၢ်လၢအဒိၣ်အသွါ ဝ့ၢ်လၢအလၢပှဲၤဒီးတၢ်လၢတၢ်ပှဲၤလၢနီၢ်ခိနီၢ်သး ဘၣ်ထွဲဒီးတၢ်အီၣ်တၢ်အီလၢဝဲလီၤဝဲလီၤ. အဝဲန့ၣ်ဝ့ၢ်ဝဲန့ၣ်ကစၢ်ယွၤတိာ်ပာ်လၢပဂီၢ်, အဃိသတးတလိၣ်လၢပကဘၣ်ပျံၤတၢ်. စီၤယိၤၡူစီၤကၤလ့းထံၣ်ဝ့ၢ်တဘျီဃီ, က့ၤထံၣ်နၢ်ဟူက့ၤမတၤလဲၣ်, ယွၤအတၢ်အၢၣ်လီၤအီလီၤလၢပှၤအံၣ်စရ့လးဖိအဂီၢ်လီၤ. ဒီပုၢ်ဝဲၢ်သ့ၣ်ဧၢ, တၢ်ကီတၢ်ခဲန့ၣ် ပဘၣ်ကွၢ်ဆၢၣ်မဲာ်န့ၣ် ဒ်သိးပကသ့ၣ်ညါအါထီၣ်က့ၤ ယွၤအတၢ်အၢၣ်လီၤအီလီၤလၢ နၤယၤလၢပဂီၢ်လီၤ. ပဝဲပှၤကညီကလုာ်ပဟဲလၢထံတဘ့ၣ်ကီၢ်တဘ့ၣ် တၢ်ကီတၢ်ခဲတဝဲအိၣ်အါမးလီၤ. အိၣ်အါမး, နီၢ်ဒိၣ်လၢနီၢ်ဒိၣ်, နီၢ်ဆံးလၢနီၢ်ဆံး, ပိာ်ခွါလၢပိာ်ခွါ, ပိာ်မုၣ်လၢပိာ်မုၣ်. ဘၣ်ဆၣ်ဒီး ပဟဲလၢထံတဘ့ၣ်ကီၢ်တဘ့ၣ်န့ၣ် ပဘၣ်သ့ၣ်နီၣ်ထီၣ်က့ၤ, ပဘၣ်နၢ်ဟူမှံက့ၤ ကစၢ်ယွၤအတၢ်ဆှၢပှၤဒီး ကစၢ်ယွၤအတၢ်ပာ်လီၤပှၤလၢထံတဘ့ၣ်ကီၢ်တဘ့ၣ်, ကစၢ်ယွၤအတၢ်အၢၣ်လီၤအိၣ်လၢပဝဲပှၤကလုာ်သ့ၣ်တဖၣ်အဂီၢ်, တလိၣ်လၢပဘၣ်ကူၣ်ဘၣ်ဂီၢ်ဒီး ပကဘၣ်ပျံၤဘၣ်ဖုးလၢပတၢ်အိၣ်မူ ဖဲပအိၣ်မူလၢဟီၣ်ခိၣ်အဆၢကတီၢ်ဘၣ်. တၢ်ဂ့ၢ်သၢထံၣ်တထံၣ်ဒီးအကတၢၢ်လီၤ. တၢ်ကီတၢ်ခဲမ့ၢ်တၢ်လၢအဟ့ၣ်ပှၤတၢ်ခွဲးတၢ်ယာ်လၢတၢ်ကမၤနၢၤတၢ်အဂီၢ်န့ၣ်လီၤ. တၢ်ကီတၢ်ခဲ မ့ၢ်တၢ်လၢအဟ့ၣ်ပှၤတၢ်ခွဲးတၢ်ယာ်လၢတၢ်ကမၤနၢၤအဂီၢ်န့ၣ်လီၤ. ပမ့ၢ်ဘၣ်ကွၢ်တၢ်စံၣ်စိၤတဲစိၤဝဲဒၣ်တခါ, မ့ၢ်တၢ်နီၢ်ကီၢ်လီၤ. အဝဲန့ၣ်ဘၣ်ဃးဒီး ဒီပုၢ်ဝဲၢ်စီၤ Louis Braille အဝဲန့ၣ်မ့ၢ်ပှၤဖြၣ်စ့ၣ်ဖိ, အဝဲဖဲအသးအိၣ် 3 နံၣ်န့ၣ် အမဲာ်ချံတခီပၤဘျီၣ်ဝဲတထံၣ်တၢ်လၢၤဘၣ်. ဒီးလၢတယံာ်တမီၢ်အတီၢ်ပူၤန့ၣ် လၢခံတဖျၢၣ်ဘျီၣ်ကွံာ်ဝဲ အမဲာ်သၣ်ချံတထံၣ်က့ၤတၢ်လၢၤဘၣ်. ခီပညီန့ၣ် စးထီၣ်လၢအသးအိၣ် 3 နံၣ်န့ၣ် တထံၣ်တၢ် ဘၣ်ဆၣ်ဒီး မ့ၢ်ပှၤတဂၤလၢတပာ်စၢ်လီၤအဂံၢ်အဘါဘၣ်. မ့ၢ်ပှၤတဂၤလၢတထံၣ်ဆံးလီၤက့ၤအတၢ်အိၣ်မူဘၣ်. အဝဲန့ၣ်သးအိၣ်ဂုာ်ကျဲးစၢးမၤလိလံာ်, နမဲာ်မးတထံၣ်န့ၣ် အပူၤကွံာ်အနံၣ် 300 ဘျဲၣ်န့ၣ် တၢ်ဒိၣ်ထီၣ်လဲၢ်ထီတအိၣ်ဆၢကတီၢ်, အဃိသတးဒီးအဝဲနီၢ်ကစၢ်ဒၣ်ဝဲန့ၣ် ကမၤလိတၢ်အဂီၢ်န့ၣ် တၢ်ခွဲးတၢ်ယာ်တအိၣ်. ဘၣ်ဆၣ်ဒီး အဝဲန့ၣ်တဲအပၢ်လၢ ပၢ်ဧၢ, ယအဲၣ်ဒိးမၤလိတၢ်နီၢ်နီၢ်လီၤ. ဖိဧၢ, နကမၤလိတၢ်အဂီၢ်န့ၣ် နမဲာ်မးတထံၣ်န့ၣ် သရၣ်သရၣ်မုၣ်သ့ၣ်တဖၣ်စ့ၢ်ကီးသဲးလိမးတသ့. ဘၣ်ဆၣ်ဒီးအဝဲဆိကမိၣ်ကွၢ်, ယမဲာ်တထံၣ်တၢ်တဘျီညါအံၤန့ၣ် ကမ့ၢ်ဝဲဒၣ်တၢ်ခွဲးတၢ်ယာ်တမံၤမံၤလၢယဂီၢ်လီၤ. အဃိသတးဒီးအဝဲဆိကမိၣ်ဆိကမိၣ်ဆိကမိၣ်ဒီးလၢခံကတၢၢ်န့ၣ် အဝဲဒုးကဲထီၣ်ဝဲဒၣ် ဘၣ်ထွဲဒီးပှၤမဲာ်တထံၣ်တၢ်အလံာ်. ခီပညီန့ၣ် ပမ့ၢ်ဒိဝဲဒၣ်လံာ်မဲာ်ဖျၢၣ်, ပမ့ၢ်ကွဲးဝဲဒၣ်လံာ်မဲာ်ဖျၢၣ်ဒ်လဲၣ်န့ၣ် ကမ့ၢ်ဝဲဒၣ် A ဧါ B ဧါ C ဧါ D ဧါန့ၣ် အဝဲဆိကမိၣ်ကူၣ်ထီၣ်ဖးလီၤလၢခံကတၢၢ်န့ၣ် အဝဲဒုးကဲထီၣ်ဝဲဒၣ် ပှၤမဲာ်တထံၣ်တၢ်အလံာ် ဒီးစီၤ Louis အဝဲန့ၣ်အနီၢ်ကစၢ်ဒၣ်ဝဲန့ၣ် လၢခံကဲထီၣ်ဝဲဒၣ် ပှၤသိၣ်လိဝဲဒၣ်ပှၤမဲာ်တထံၣ်တၢ်အ professor ဖးဒိၣ်တဂၤ, တကးဒံးဘၣ် မ့ၢ်စ့ၢ်ကီး ပှၤလၢအဒုးကဲထီၣ်ဝဲဒၣ် ပှၤမဲာ်တထံၣ်တၢ်အလံာ် လၢဟီၣ်ခိၣ်ဒီတဘ့ၣ်ညါ ပှၤမဲာ်တထံၣ်တၢ်သ့ၣ်တဖၣ် န့ၢ်ဘၣ်တၢ်ခွဲးတၢ်ယာ်မၤလိမၤဒိးတၢ်. အဃိသတးဒီးတုၤဒၣ်လဲာ်န့ၣ် ပှၤမဲာ်တထံၣ်တၢ်သ့ၣ်တဖၣ်န့ၣ် တလီၤဂာ်ဒ်ပှၤအဂၤလၢၤဘၣ်, လီၤဂာ်ဒ်ပှၤပတီၢ်မုၢ်လီၤ. ထီၣ်ကၠိသ့, မၤလိတၢ်သ့, တုၤဒၣ်လဲာ်န့ၣ် ကဲထီၣ်က့ၤသရၣ်သ့, ကဲထီၣ်တၢ်အိၣ်ဖှိၣ်သရၣ်သ့, ကဲထီၣ်ပှၤစိာ်တၢ်သးခုကစီၣ်သ့, ကဲထီၣ်ပှၤသ့ၣ်တဖၣ်လၢလုၢ်ဒိၣ်ပှ့ၤဒိၣ်လီၤ. ဒီပုၢ်ဝဲၢ်သ့ၣ်ဧၢ, Lewis, အဝဲမ့ၢ်ထံၣ်လိာ်သးလၢယမဲာ်သၣ်ချံ တထံၣ်တၢ်လၢၤဘၣ်ဘၣ်လံ, ယအိၣ်မူတသ့လၢၤဘၣ်. ယကအိၣ်ဒၣ်လၢဟံၣ်လီၤ. ယကမၢဒၣ်ယမိၢ်ယပၢ်ဒုးအီယၤလီၤ. ယကအိၣ်ဒၣ်လၢလီၢ်မံခိၣ်လီၤ. မိၢ်ပၢ်သ့ၣ်ဧၢ, သုဘၣ်ကွၢ်ထွဲယၤလီၤ. ယမဲာ်တထံၣ်လၢၤဘၣ်. အဝဲမ့ၢ်ပာ်လီၤ, မ့ၢ်ပာ်ဂံၢ်စၢ်လီၤက့ၤအသးဒ်န့ၣ်သၢပျၢၤဒီး အဝဲအနီၢ်ကစၢ်ဒၣ်ဝဲစ့ၢ်ကီး အိၣ်မူအတၢ်အိၣ်မူန့ၣ် ကမ့ၢ်တၢ်အိၣ်မူလၢတၢ်ကွၢ်ဆၢၣ်မဲာ်ဖးဒိၣ်, ဘၣ်ဆၣ်ဒီးအဝဲတထံၣ်ဝဲဒၣ်ဒ်န့ၣ်, အဝဲထံၣ်ဝဲဒၣ်ဒီးပလၢၢ်ဝဲဒၣ်ဒီးနၢ်ပၢၢ်ဝဲဒၣ်ဒ်လဲၣ်. ယမဲာ်တထံၣ်တၢ်ဝဲန့ၣ် ကဘၣ်မ့ၢ်တၢ်ခွဲးတၢ်ယာ်တခါလၢအကဲဘျုးလီၤ. အဃိသတးဒီးအနီၢ်ကစၢ်ဒၣ်ဝဲန့ၣ် ဂုာ်ကျဲးစၢးဂုာ်ကျဲးစၢးကဲထီၣ်ဝဲဒၣ် professor လၢအသိၣ်လိလံာ်, တကးဒံးဘၣ်ကဲထီၣ်ဝဲဒၣ်ပှၤလၢ အဒုးကဲထီၣ်ပှၤမဲာ်တထံၣ်လံာ်ဒီးပှၤမဲာ်တထံၣ်သ့ၣ်တဖၣ်န့ၣ် မၤလိမၤဒိးဘၣ်တၢ် ကိးနီၢ်ဂၤဒဲးစ့ၢ်ကီးန့ၣ်လီၤ. တၢ်လီၤဆီတခါ, ဖဲယအိၣ်လၢကီၢ်ပယီၤဆၢကတီၢ်န့ၣ် ပှၤမဲာ်တထံၣ်သ့ၣ်တဖၣ်န့ၣ် ပထံၣ်ဘၣ်အီၤ, အဝဲသ့ၣ်ကတိၤလီၤအသးလၢ phone, အဝဲသ့ၣ်သူ phone, ဟါ, လၢယဂီၢ်လီၤကမၢကမၣ်, ပဝဲပှၤမဲာ်ထံၣ်တၢ်သ့ၣ်တဖၣ်ဒၣ်လဲာ်န့ၣ် phone သ့ၣ်တဖၣ် ပကသူအီၤန့ၣ်ကီခဲ, အဝဲသ့ၣ်သူဝဲဒၣ် phone တုၤဒၣ်လဲာ်န့ၣ် အဝဲသ့ၣ်အ phone သ့ၣ်တဖၣ် အဝဲသ့ၣ်မၤနီၣ်တံၢ်ဃာ်ဒီး ခီဖျိလၢ ပှၤမဲာ်တထံၣ်သ့ၣ်တဖၣ်အခံပဲာ်အိၣ်အဃိသတးဒီး အဝဲသ့ၣ်ကိးလီၤအသးသ့, တကးဒံးဘၣ်ဆှၢဝဲဒၣ်တၢ်ကလုၢ်သ့, တကးဒံးဘၣ်ဆှၢဝဲဒၣ်မနုၤလဲၣ် တၢ်ဂီၤသ့ၣ်တဖၣ်လၢမ့ၢ်ဝဲဒၣ် video သ့ၣ်တဖၣ် တၢ်သးဝံၣ် ပဆိကမိၣ်ဒီးတဘၣ်ဘၣ်. ခီဖျိလၢ Lewis အဝဲထံၣ်ဝဲဒၣ်ဒ်လဲၣ်, ယမဲာ်သၣ်ချံတထံၣ်တၢ် အတၢ်ကီတၢ်ခဲအံၤဝဲန့ၣ် မ့ၢ်ဝဲဒၣ် တၢ်တခါလၢတၢ်ခွဲးတၢ်ယာ်လၢယဂီၢ်လၢယကဒုးကဲထီၣ်တၢ်တမံၤမံၤလီၤ. မ့ၢ်စ့ၢ်ကီး အဝဲမဲာ်တထံၣ်တၢ်အဃိသတးဒီး အဝဲဒုးကဲထီၣ်ပှၤမဲာ်တထံၣ်လံာ်သ့န့ၣ်, ပဝဲပှၤမဲာ်ထံၣ်သ့ၣ်တဖၣ် ပကဒုးကဲထီၣ်ပှၤမဲာ်တထံၣ်လံာ်သ့ဒ်လဲၣ်. ပထံၣ်တၢ်န့ၣ် ပကဒုးကဲထီၣ်ကကီလီၤ. ဘၣ်ဆၣ်ဒီး အတၢ်ကီတၢ်ခဲ အဝဲထံၣ်ဝဲဒၣ်မ့ၢ်တၢ်ခွဲးတၢ်ယာ်လၢ ယကဒုးကဲထီၣ်ဝဲဒၣ်တၢ်ဆိၣ်ဂ့ၤတမံၤလီၤ. ဒီပုၢ်ဝဲၢ်သ့ၣ်ဧၢ, ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်, ပတၢ်ကီတၢ်ခဲသ့ၣ်တဖၣ်န့ၣ် ပတဘၣ်မ့ၢ်ပှၤသ့ၣ်တဖၣ်လၢ တ့ၢ်စၢ်လီၤပဂံၢ်ပဘါဒီးဟ့ၣ်အစုဘၣ်. မ့ၢ်ဒ်လဲၣ်တၢ်ကီတၢ်ခဲသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်တခါလၢလီၤဂာ်ဒ်ပထီၣ်ဃီသွါသ့ၣ်တဖၣ်, ဒ်သိးပကထီၣ်တုၤလၢတၢ်ဖီခိၣ်အဂီၢ်န့ၣ်လီၤ. Lewis တၢ်ကီတၢ်ခဲလၢအဂီၢ်န့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်လၢအဂီၢ်လီၤ. ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ကွၢ်ဆၢၣ်မဲာ်စ့ၢ်ကီး, ဘၣ်မနုၤအဃိသတးလဲၣ်, လၢတၢ်ကွၢ်ဆၢၣ်မဲာ်အပူၤန့ၣ် ပကန့ၢ်ဝဲဒၣ်တၢ်ခွဲးတၢ်ယာ်လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ကဲ ပကလဲၤလၢလံာ်စီဆှံတၢ်မ့ၢ်တၢ်တီ ခီဖျိလၢလံာ်မၤတၢ်အဆၢဒိၣ် 9, 10 တုၤလၢ 15, အပျဲၢ်အဘီၣ်အိၣ်ဝဲတဂၤလၢဝ့ၢ်ဒၤမ့းစ့းအပူၤ, တၢ်ကိးအမံၤလၢစီၤအၤနၤနံန့ၣ်လီၤ. အဝဲထံၣ်တၢ်ထံၣ်လၢညါခီ, ဒီးလၢတၢ်ထံၣ်အပူၤန့ၣ် ကစၢ်စံးဘၣ်စီၤအၤနၤနံဧၢ, ဒီးအဝဲဒၣ်စံးဆၢက့ၤ, ကစၢ်ဧၢ, ယအိၣ်ဖဲအံၤလီၤ. ဒီးကစၢ်န့ၣ်စံးဘၣ်အီၤ, ကတဲာ်ကတီၤထီၣ်နသး, ဒီးလဲၤဆူကျဲလၢတၢ်ကိးအမံၤ ကျဲဘျၢတဘိန့ၣ်တက့ၢ်. ဖဲစီၤယူဒၤအဟံၣ်န့ၣ် သံကွၢ်ပာ်ဘၣ်ဃးဒီးပှၤဝ့ၢ်တၢ်စူၣ်ဖိလၢပှၤကိးအမံၤစီၤစီလူးန့ၣ်တက့ၢ်. အခဲအံၤ ဘၣ်ဖဲအဝဲဒၣ်ဃ့ဘါထုကဖၣ်တၢ်အခါ, ဒီးထံၣ်ဘၣ်တၢ်ထံၣ်လၢညါခီ, ဖဲပှၤတဂၤလၢအမံၤစီၤအၤနၤနံန့ၣ် ဟဲနုာ်ဆူအဝဲအအိၣ်ဒီးပာ်အစုလၢအလိၤ, ဒီးကထံၣ်ထီၣ်က့ၤတၢ်အဂီၢ်လီၤ. ဒီးစီၤအၤနၤနံစံးဆၢက့ၤဝဲ, ကစၢ်ဧၢ, ယနၢ်ဟူဘၣ်တံၢ်လံ ပှၤအါဂၤတဲဘၣ်ယၤဘၣ်ဃးဒီးပှၤတဂၤအံၤအဂ့ၢ်, ဒီးပှၤလၢအမၤအၢမၤနးတ့ၢ်နပှၤစီဆှံလၢဝ့ၢ်ယရူၤၡလ့ၣ်အပူၤတဖၣ်အဂ့ၢ်ခဲလၢာ်န့ၣ်လီၤ. အဝဲဒၣ်ဟဲဝဲဆူဝ့ၢ်ဒၤမ့းစ့းန့ၣ် ပှၤလုၢ်တၢ်အခိၣ်အဒိၣ်တဖၣ် ဟ့ၣ်စိဟ့ၣ်ကမီၤအီၤလၢအကဖှီၣ်ကယဲၢ် ပှၤလၢအကိးထီၣ်နမံၤခဲလၢာ်န့ၣ်လီၤ. ကစၢ်စံးဘၣ်အီၤ, လဲၤဘၣ်တက့ၢ်. အဂ့ၢ်ဒ်အံၤ, ယဃုထၢတ့ၢ်အီၤလၢယကမၢလီၤအီၤ လၢအကစံၣ်တဲၤဘၣ်ပှၤကလုာ်ဂၤတဖၣ်ဒီးစီၤပၤတဖၣ်, ဒီးပှၤအံၣ်စရ့လးဖိတဖၣ်လၢယဂ့ၢ်အဂီၢ်လီၤ. ပသ့ၣ်ညါနီၤ စီၤစီလူး လၢခံ ကစၢ်ယွၤဆီတလဲကဲထီၣ်စီၤပီလူး, ဖဲအဝဲကဲဝဲဒၣ်စီၤစီလူးအဆၢကတီၢ်န့ၣ် မ့ၢ်ပှၤဖၤရံၤၡဲ, အိၣ်ဒီးတၢ်စိတၢ်ကမီၤ, အဝဲဟဲဝဲဒၣ်လၢဝ့ၢ်ဒၤမ့းစ့းန့ၣ် ဒ်သိး အဝဲနၢ်ဟူဝဲဒၣ်ပှၤခရံာ်ဖိဖဲန့ၣ် အဝဲသ့ၣ်ကဟဲဖီၣ်ဝဲဒၣ်, ကဟဲမၤနၢၤမၤဃၣ်ကတၢၢ်နုာ်လၢဃိာ်ညါ ဘၣ်ဆၣ်ဒီးဟဲလၢကျဲန့ၣ် တၢ်ကပီၤလီၤဘၣ်အီၤဒီးအဝဲလီၤတဲာ်လၢကသ့ၣ်ဖီခိၣ်, ဘၣ်တၢ်ဆှၢအီၤလၢဝ့ၢ်ဒၤမ့းစ့း ကျဲလၢမ့ၢ်ဝဲဒၣ်ကျဲဘျၢ လၢမ့ၢ်ဝဲဒၣ်စီၤယူဒၤအဟံၣ် ကစၢ်ယွၤအကလုၢ်ကထါလဲၤတုၤလၢစီၤအနၤနံ, စီၤအနၤနံန့ၣ်အိၣ်လၢဝ့ၢ်ယရူၤၡလ့ၣ်လီၤ. ဘၣ်ဆၣ်ဒီးစီၤစီလူးဟးဖီၣ်ပှၤခရံာ်ဖိအဃိသတးဒီး အဝဲထီၣ်ထီၣ်ကွံာ်, ထီၣ်ထီၣ်ကွံာ်ဟဲတုၤလၢ ဝ့ၢ်ဒၤမ့းစူး, အနီၢ်ကစၢ်ဒၣ်ဝဲသ့ၣ်ညါဝဲဒၣ်. ကစၢ်ယွၤကလုၢ်ကထါဟဲဝဲဒၣ်စီၤအနၤနံ, လဲၤတီၢ်လီၤနစုလၢစီၤစီလူးအဖီခိၣ် ဃ့ဘါထုကဖၣ်အီၤ. စီၤအနၤနံတဲဝဲဒၣ်ကစၢ်, ကစၢ်ဧၢ, ယသ့ၣ်ညါ ပှၤတဂၤန့ၣ် ကဖီၣ်ဝဲဒၣ်ပှၤခရံာ်ဖိ ပှၤစီဆှံသ့ၣ်တဖၣ် လၢပှၤစူၢ်က့ၤနာ်က့ၤနၤသ့ၣ်တဖၣ် ကမၤအၢမၤနးယသ့ၣ်ညါ, ယလဲၤတဘူၣ်ဘၣ်, ယမ့ၢ်လဲၤအဝဲကဖီၣ်ယၤဂၤသၢ. ကစၢ်ယွၤတဲအီၤဒ်လဲၣ်, စီၤအနၤနံဧၢ, ပှၤတဂၤန့ၣ် ယဃုထၢတ့ၢ်အီၤ ဒ်ကကဲထီၣ်ဝဲဒၣ် သပၢၤလၢယဂီၢ်, လၢမ့ၢ်ဝဲဒၣ်ဘၣ်တၢ်ဃုထၢအီၤ, ဒီးကဒုးကဲထီၣ်ဝဲဒၣ် ပှၤစိာ်တၢ်သးခုကစၢ်လၢယဂီၢ်လီၤ. စီၤအနၤနံ လဲၤဝဲဒၣ် ဃ့ဘါထုကဖၣ် ဒ်လံာ်စီဆှံတၢ်မ့ၢ်တၢ်တီပသ့ၣ်ညါလီၤ. စီၤစီလူးထံၣ်လီၤက့ၤတၢ်, အမံၤဆီတလဲကဲထီၣ်စီၤပီလူး, ခီဖျိလၢစီၤပီလူးအဃိသတးဒီး ဟီၣ်ခိၣ်ဒီတဘ့ၣ်ညါန့ၣ် နၢ်ဟူဘၣ်က့ၤယွၤအကလုၢ်ကထါ, တကးဒံးဘၣ် ပမ့ၢ်ဘၣ်တဲကီး အံၣ်တလံၤဒီတကီၢ်ညါန့ၣ် ပှၤရိမ့ၤဒီတကီၢ်ညါန့ၣ် မ့မ့ၢ်ပှၤဘၣ်ဝဲဒၣ်တၢ်ဂီၤတၢ်ဖီၣ်သနာ်က့ ခီဖျိလၢစီၤပီလူး ပှၤရိမ့ၤဖိဒီထံဒီကီၢ်ကဲထီၣ်က့ၤ ပှၤခရံာ်ဖိန့ၣ်လီၤ. စီၤအနၤနံ ကစၢ်ယွၤဒုးသ့ၣ်ညါအီၤ, အဝဲန့ၣ်တၢ်ခွဲးတၢ်ယာ်လီၤ, လဲၤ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 ဃ့ဘါထုကဖၣ်တၢ်လၢအဂီၢ်, စီၤအနၤနံဒုးပျံၤတၢ်, ဘၣ်ဆၣ်ဒီးကစၢ်ယွၤတဲအီၤ တမ့ၢ်ဘၣ်, လၢနဂီၢ်ဒုးတၢ်ကီတၢ်ခဲ, ဘၣ်ဆၣ်လၢတၢ်ကီတၢ်ခဲအပူၤန့ၣ် ယကတဲာ်ကတီၤပာ်တၢ်ဆိၣ်ဂ့ၤလၢမ့ၢ်တၢ်ခွဲးတၢ်ယာ်လၢနဂီၢ်လၢ နကလဲၤတီၢ်လီၤနစုဒီးဃ့ဘါထုကဖၣ်တၢ်လီၤ. စီၤအနၤနံ မ့ၢ်တထံၣ်ဝဲဒၣ် တၢ်ကီတၢ်ခဲဒ်မ့ၢ်တၢ်ခွဲးတၢ်ယာ်သၢပျၢၤန့ၣ်, စီၤစီလူးအတၢ်အိၣ်မူတမ့ၢ်ကကဲထီၣ်စီၤပီလူးဘၣ်. စီၤအနၤနံအနီၢ်ကစၢ်ဒၣ်ဝဲသ့ၣ်ညါဝဲဒၣ် တၢ်ကီတၢ်ခဲတမံၤလီၤ, တၢ်ကွၢ်ဆၢၣ်မဲာ်တမံၤလီၤ. ဘၣ်ဆၣ်သနာ်က့ဒီး ကစၢ်ယွၤအိၣ်ဒီးယၤဒ်သိးဒုးကကဲထီၣ် တၢ်ခွဲးတၢ်ယာ်လီၤလီၤဆီဆီလၢတၢ်မၤနၢၤအဂီၢ်လီၤ. ဒီပုၢ်ဝဲၢ်သ့ၣ်ဧၢ, လၢပတၢ်အိၣ်မူပူၤန့ၣ် ကစၢ်ယွၤဒုးထံၣ်ပှၤတၢ်ကီတၢ်ခဲန့ၣ် တမ့ၢ်ဒ်သိးပကစှၤလီၤ ဖှံလီၤ ဟးဂီၤအဂီၢ်ဘၣ်. ကစၢ်ယွၤဒုးထံၣ်ပှၤဒ်သိးပကထံၣ်အါထီၣ်တၢ်ခွဲးတၢ်ယာ်လၢတၢ်မၤနၢၤအဂီၢ်လီၤ. ဒီပုၢ်ဝဲၢ်သ့ၣ်ဧၢ, မုၢ်တဟါညါအံၤန့ၣ် ပအဲၣ်ဒိးဟ့ၣ်ဂံၢ်ဘါလိာ်က့ၤသကိးပသး, တၢ်ကွၢ်ဆၢၣ်မဲာ်ခဲလၢာ်န့ၣ် အိၣ်ဒီးအခီပညီလၢပဂီၢ်ခဲလၢာ်. တၢ်ကွၢ်ဆၢၣ်မဲာ်ခဲလၢာ်န့ၣ် ကစၢ်ယွၤသးအိၣ်ပှၤလၢ ပကဘၣ်ကွၢ်ဆၢၣ်မဲာ်လီၤ. မ့ၢ်ဂ့ၢ်ဒ်လဲၣ်, ဒ်ပတဲတ့ၢ်လံအသိး, တၢ်ဂ့ၢ်တၢတထံၣ်, တၢ်ကီတၢ်ခဲတၢ်ကွၢ်ဆၢၣ်မဲာ်န့ၣ် ဒ်သိးပတၢ်စူၢ်တၢ်နာ်လၢကစၢ်ယွၤအဖီခိၣ် ကအါထီၣ်ဝဲဒၣ်လီၤ. တၢ်ဂ့ၢ်ခံဘီတဘီ, တၢ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် ဒ်သိးပကသ့ၣ်ညါအါထီၣ်ယွၤအတၢ်အၢၣ်လီၤလၢပဂီၢ်လီၤ. သၢဘီတဘီ, တၢ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်န့ၣ် မ့ၢ်ဒ်သိးတၢ်ခွဲးတၢ်ယာ်တခါလၢ ပကန့ၢ်ဘၣ်တၢ်မၤနၢၤအဂီၢ်လီၤ. အဃိသတးဒီး ပဟ့ၣ်ဘါက့ၤယွၤအပှၤဂီၢ်မုၢ်ကိးနီၢ်ဂၤဒဲးလၢမုၢ်တဟါညါအံၤလီၤ. တၢ်ကွၢ်ဆၢၣ်မဲာ်အိၣ်ဝဲဒၣ်ခဲလၢာ်လီၤ. ဘၣ်ဆၣ်တၢ်ကွၢ်ဆၢၣ်မဲာ်ခဲလၢာ်န့ၣ် အခီပညီအိၣ်လၢပဝဲပှၤစူၢ်က့ၤနာ်က့ၤတၢ်ဖိ, တလိၣ်လၢပကဘၣ်ဟ့ၣ်ဆူၣ်ဘၣ်, တလိၣ်လၢပကဘၣ်ကွၢ်ဆံးကွၢ်အံးလီၤသကိးပသး, တလိၣ်လၢပကဘၣ်ဆိကမိၣ်လၢပမၤတသ့ဘၣ်. ဘၣ်မနုၤအဃိသတးလဲၣ်, ဒ်လံာ်စီဆှံဒုးသ့ၣ်နီၣ်ထီၣ်က့ၤပှၤ, သုအိၣ်လၢဟီၣ်ခိၣ်န့ၣ် သုဘၣ်အဖှီၣ်လီၤ. ဘၣ်ဆၣ်ဒီးသ့ၣ်နီၣ်ထီၣ်က့ၤ သးခုတက့ၢ်. အဂ့ၢ်ဒ်အံၤ, ယမၤနၢၤဟီၣ်ခိၣ်လံ. ယွၤလၢအမူဝဲတဂၤ, ယွၤလၢပဘါအီၤတဂၤန့ၣ်မၤနၢၤဟီၣ်ခိၣ်လံ. အဃိသတးဒီးတလိၣ်လၢပကဘၣ်ဘၣ်ယိၣ်ဒီးထံၣ်တၢ်ဘၣ်. လၢပတၢ်အိၣ်မူမ့ၢ်ဂ့ၤ, ခဲအံၤဘၣ်ထွဲဒီးပဒူၣ်ဖိထၢဖိအိၣ်လၢကီၢ်ပယီၤ, ပမ့ၢ်ဆိကမိၣ်ဒုး ပသးဆံး, ပသးလီၤစှၤ, ပသးဒိၣ်ထီၣ်အဃိလီၤ. ဘၣ်ဆၣ်ဒီးတၢ်သ့ၣ်တဖၣ်န့ၣ် ယွၤမၤတၢ်ခဲလၢာ်လၢအခီပညီလီၤ. အဃိသတးဒီးတၢ်ခဲလၢာ်ယွၤမၤတၢ်အိၣ်ဒီးအခီပညီအဃိသတးဒီး တၢ်ခဲလၢာ်အဖီခိၣ်န့ၣ် မ်ပကလဲၤဒၣ်လၢ တၢ်စံးထီၣ်ပတြၢၤကစၢ်ယွၤ, ပကလဲၤဒၣ်လၢတၢ်သူၣ်ဖှံသးညီ, ပကလဲၤဒၣ်လၢတၢ်စူၢ်တၢ်နာ်အပူၤဒီးန့ၣ် မ့ၢ်ဒၣ်မုၢ်တဟါညါအံၤ ပအဲၣ်ဒိးဒုးသ့ၣ်နီၣ်ထီၣ်က့ၤ ယွၤအပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. တၢ်ဘျုး. တၢ်သံကွၢ်စံးဆၢ အဆၢကတီၢ်နီၤ, မ့ၢ်တshareဘၣ်ဒီး သံကွၢ်ပသရၣ်သ့နီၤ, တၢ်လၢမ့ၢ်အဲၣ်ဒိးသ့ၣ်ညါအါထီၣ် သံကွၢ်သရၣ်သ့လီၤနီၤ. ဟ့ၣ်တၢ်ဆၢကတီၢ်လၢပှၤခဲလၢာ်ဘၣ်နီၤ. သရၣ်မုၣ်ဒိၣ်စ့အီၤန့ၣ် အဝဲအိၣ်လၢကီၢ်ပယီၤစိၤဒီး လီၤလီၤလးလးကွၢ်ဆၢၣ်မဲာ်အီၤနီၤ. အဃိသတးနမ့ၢ်သံကွၢ်လၢမုၢ်တဟါ